ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, တဂီၤညါအံၤန့ၣ် ယအိၣ်ဒီးတၢ်ကစီၣ်လၢအလီၤတိၢ်လီၤဆီလီၤလိၣ်လီၤလးတခါနီၤ, လၢအကဲထီၣ်ဝဲဒၣ်သးလၢဟီၣ်ခိၣ်တဖျၢၣ်ညါအံၤဖီခိၣ်အံၤနီၤ. အဃိသတးဒီးန့ၣ်ဒီး ပှၤဃုတၢ်စံးဆၢဒံးနီၤ, မ့ၢ်ပှၤဃုဝဲဒၣ်တဘၣ်ဒံးဘၣ်နီၤ. တၢ်ဂ့ၢ်တၢ်ကျိၤန့ၣ် တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ Thairath Online အနီၢ်ကီၢ်န့ၣ် ကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် သၢဘျီလွံၢ်ဘျီညါလံနီၤ. ယတပာ်ဖျါထီၣ်ဘၣ်လၢအတိာ်ခိၣ်ဘၣ်နီၤ, ယကပာ်ဖျါထီၣ်က့ၤလၢအဝဲတၢ်ဘၢၣ်အတီၤနီၤ, ဒုးသ့ၣ်ညါက့ၤတမူတကိးသ့ၣ်တဖၣ်. Thairath Online ကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် ဖဲတနံၤညါအံၤလီၤနီၤ, ဖဲလါထီၣ် 1 သီ 12 2020 နီၤ. တနံၤညါအံၤဒီး မ့ၢ်စ့ၢ်ကီးဝဲဒၣ် HIV Day နီၤ. တၢ်ကစီၣ်န့ၣ် ကွဲးဝဲဒၣ်အခိၣ်တီဒ်အံၤ တဲဝဲဒၣ် เสาโลหะปริศนาโผล่บนภูเขาในโรมาเนีย หลังหายไปจากทะเลทรายในสหรัฐ နီၤ. တၢ်ဂ့ၢ်တၢ်ကျိၤဝဲန့ၣ်ဒီး ယကတဲပၠးဒီပုၢ်ဒီဝဲၢ်တစဲးဖိနီၤ, လၢပှၤပိာ်ခွါတဂၤနီၤ လၢကီၢ်အမဲရကၤပူၤဒီး အဝဲ ကမ့ၢ်ပှၤဟးလိာ်ခိၣ်လိာ်ကွဲအသးနီၤ, အဝဲဟးဝဲဒၣ်လၢမဲာ်ပျီမုၢ်ခိၣ် ဟးဝ့ၤဟးဝီၤဒီး ပလဲၤထံၣ်ဝဲဒၣ် တၢ်ထူၣ်တထူၣ်နီၤ, ဘၣ်တၢ်ဘျၢလီၤဃာ်ဝဲဒၣ်လၢဟီၣ်ခိၣ်ဖျၢၣ်အဖီခိၣ်နီၤ, ကဖးထီဖိညါက့ၤနီၤ. ဝံၤဘျီန့ၣ်ဒီး ကွၢ်ဃီၤဝဲတယာ်ဝဲဒၣ်တဘၣ်ဘၣ်, တၢ်ဝဲဒုးတမ့ၢ်ပှၤကညီလဲၤခူၣ်လီၤဝဲဒၣ်ဘၣ်, တၢ်တဂၤတၢ်လီၤတိၢ်လီၤဆီမးနီၤ, လၢမဲာ်ပျီမုၢ်ခိၣ်န့ၣ်. အဃိသတးန့ၣ် အလဲၤဆီလီၤအသးဒ်လဲၣ်နီၤ, ကဲထီၣ်မးဝဲဒၣ်လၢပကတဲတ့ၢ်မး တၢ်ကစီၣ်ဖးဒိၣ်ဖးထီတခါညါန့ၣ်လီၤ. အဃိသတးဒီးန့ၣ် တဲဝဲဒၣ် တၢ်ကစီၣ်ခိၣ်တီဖဲယဖးမုၢ်ကၢန့ၣ် တဲဝဲဒၣ်လၢတၢ်ထူၣ်တထူၣ်န့ၣ်နီၤ, အဝဲဒၣ်လီၤမၢ်ကွံာ်ဝဲဒၣ်လၢအမဲရကၤကီၢ်နီၤ, ဖဲတၢ်ဆၢကတီၢ်ဖုၣ်ဖုၣ်ကိာ်ဖိလီၤ. ထဲယိၤတဲဝဲဒၣ်လၢ ชั่วข้ามคืน မးနီၤ, လၢတနၤအတီၢ်ပူၤလီၤ. အဝဲလီၤမၢ်ကွံာ်ဝဲဒၣ်လၢအမဲရကၤကီၢ်ဝံၤဘျီန့ၣ် တၢ်ထူၣ်တထူၣ်န့ၣ်နီၤ, ယကတဲတ့ၢ်မးလၢ အဝဲဒၣ်ထးအထူၣ်နီၤ, ထးအထူၣ်တထူၣ်န့ၣ် လီၤမၢ်လၢကီၢ်အမဲရကၤဝံၤဘျီနီၤ, အဝဲလဲၤပၢၢ်ထီၣ်ကဒီးဝဲဒၣ်လၢ Romania အကီၢ်နီၤ, လၢ Romania အကီၢ်. တၢ်ခါန့ၣ် တၢ်ဖးသ့ၣ်ညါနၤနီၤ, လီၤဆိကမိၣ်က့ၤ အလဲၤသးဒ်လဲၣ်တၢ်တခါန့ၣ်နီၤ. တၢ်ကစီၣ်န့ၣ်ကွဲးကဒီးဆူမဲာ်ညါတဲဝဲဒၣ်လၢ ယိၤသူတၢ်ကတိၤတဲဝဲဒၣ် ทั่วโลกยังไร้คำอธิบาย နီၤ, ဟီၣ်ခိၣ်ဒီတဖျၢၣ်ညါတဲဝဲဒၣ်လၢ တအိၣ်ဒီးတၢ်စံးဆၢဒံးဘၣ်, ဘၣ်ဃးဒီးထးထူၣ်တခါအံၤနီၤ, အလဲၤပၢၢ်ထီၣ်ဝဲဒၣ်လၢ Romania အကီၢ်နီၤ. ဘၣ်မတၤဒုးဃိသတးလဲၣ်, ဖဲအပူၤကွံာ် 1 သီလီၤနီၤ, ထးထူၣ်တထူၣ်အံၤန့ၣ် ဘၣ်တၢ်ထံၣ်အီၤလၢအမဲရကၤအကီၢ်နီၤ, လၢမဲာ်ပျီမုၢ်ခိၣ်ဆါကျါဒၣ်လီၤနီၤ. အဃိသတးန့ၣ် တဲဝဲဒၣ်ထးတထူၣ်န့ၣ် အလီၤမၢ်ကွံာ်ဝဲဒၣ်လၢအမဲရကၤကီၢ်မဲာ်ပျီမုၢ်ခိၣ်, ဘၣ်ဆၣ်သနာ်က့ အဝဲလဲၤပၢၢ်ထီၣ်ကဒါက့ၤလၢ Romania အကီၢ်နီၤ. တၢ်ကစီၣ်န့ၣ် ကွဲးဝဲဒၣ် Daily Mail အတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်ဖဲလါထီၣ်အသီ 30 နီၤ, website Daily Mail န့ၣ် တဲဝဲဒၣ်လၢ ထးထူၣ်နီၤ, ယိၤသူတၢ်ကတိၤတဲဝဲဒၣ်လၢ เสาปริศนา เสาโลหะปริศนา နီၤ. တၢ်လၢ ปริศนา န့ၣ် အခီပညီတၢ်လၢ အဝဲဒၣ် ပှၤတဒိးန့ၢ်ဘၣ်ဝဲဒၣ်တၢ်စံးဆၢဒံးဘၣ်, ကဲထီၣ် ကဲဝဲဒၣ်ထဲတၢ်သံကွၢ်ဒံးလီၤ, တၢ်စံးဆၢတအိၣ်ဒံးဘၣ်နီၤ. တဲဝဲဒၣ်ထးထူၣ်တခါအံၤန့ၣ်နီၤ, ဘၣ်တၢ်ထံၣ်ဝဲဒၣ် အလဲၤပၢၢ်ထီၣ်ကဒါက့ၤဝဲဒၣ်လၢဝ့ၢ်တဖျၢၣ်နီၤ, လၢကစၢၢ်ခိၣ် ကွဲးဝဲဒၣ်လၢ Romania ကီၢ်ဝံသးစူၤ ယဖးတဘၣ်ဘၣ်နီၤ. ဝ့ၢ်ခီန့ၣ် တဲဝဲဒၣ်လၢ Pietranium နီၤ, အအိၣ်ဝဲဒၣ်လၢ Romania အကလံၤစိးတကပၤတဲဝဲနီၤ, ပှၤလဲၤထံၣ်ဝဲဒၣ်လၢထူၣ်တထူၣ်န့ၣ် လဲၤဘျၢလီၤကဒီးသးလၢန့ၣ်န့ၣ်နီၤ, ဖဲအလီၤမၢ်ကွံာ်ဝဲဒၣ် ဖဲဘၣ်တၢ်ထံၣ်ဝဲဒၣ်ထဲ 1 သီလီၤလၢအမဲရကၤကီၢ်ပူၤနီၤ. ပှၤထံၣ်ဝဲဒၣ်လၢအမဲရကၤကီၢ်ပူၤန့ၣ် ထးထူၣ်တခါအံၤန့ၣ် ပှၤထံၣ်ဝဲဒၣ်လၢ state န့ၣ် လၢ Utah နီၤ, လၢ Utah state လၢကီၢ်အမဲရကၤပူၤ ပှၤထံၣ်ဝဲဒၣ်ဝံၤဘျီန့ၣ်နီၤ, တနၤအတီၢ်ပူၤလီၤ ထးတထူၣ်န့ၣ် လီၤမၢ်ဝဲဒၣ်သုဘးနီၤ, လီၤမၢ်ဆွံ ဂဲၤဂဲၤဝဲလဲၤပၢၢ်ထီၣ်ဝဲဒၣ်လၢ Romania အကီၢ်န့ၣ်လီၤ. ဝံၤဘျီန့ၣ်နီၤ, တဲဝဲဒၣ်ထးတထူၣ်အံၤန့ၣ်နီၤ, အကဲဝဲဒၣ်ထးသၢနၢၣ်နီၤ, ယိၤတဲဝဲဒၣ် แท่งสามเหลี่ยม နီၤ, ဘၣ်တၢ်ထံၣ်ဝဲဒၣ်ထးသၢနၢၣ်တကျီၢ်အံၤန့ၣ် လဲၤဘျၢလီၤကဒါကသးလၢ Romania အကီၢ်နီၤ, အကကၠီထီဝဲဒၣ်န့ၣ် 4 မ့ၢ်နီၤ, 4 မ့ၢ်န့ၣ် အခီပညီ 400 centimeter နီၤ, ကဲဝဲဒၣ်ထးသၢနၢၣ်နီၤ, ဒီးအဝဲဒၣ်အဝဲတနၢၣ်န့ၣ် တဲဝဲဒၣ်ထးတနၢၣ်န့ၣ် အဃၣ်လီၤဝဲဒၣ်အခိၣ်လၢကိးဝဲဒၣ်ကစၢၢ် ဆၢလါနီၤ, ပှၤ Romania ပာ်ဝဲဒၣ်လၢကစၢၢ်တဖျၢၣ်န့ၣ် မ့ၢ်ကစၢၢ်စီဆှံနီၤ, ကစၢၢ်စီဆှံ အဘူးလိာ်သးဒီး တၢ်လီၢ်တတီၤကိးဝဲဒၣ်လၢ Pedro Dawa Dashian နီၤ လၢဘၣ်တၢ်သူၣ်ထီၣ်အီၤ နီၤ ဖဲ ခရံာ်နံၣ် 106 တဲဝဲဒၣ် ဝံသးစူၤ နီၤ တချုးခရံာ်နံၣ် 82 ဒီးတုၤဝဲဒၣ်လၢ 106 န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်လီၤတိၢ်တၢ်လီၤဆီလီၤလးတခါ လီၤမၢ်လၢအမဲရကၤ ဝံၤဘျီန့ၣ် လဲၤဖျိးထီၣ်ဝဲဒၣ်လၢ Romania အကစၢၢ်ခိၣ်လၢကလံၤကၠီၣ်တကပၤန့ၣ်လီၤ. တုၤလၢခါအံၤဒၣ်လဲာ်န့ၣ် တဲဝဲဒၣ် နီၤ ပှၤဟ့ၣ်ဝဲဒၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် ဟ့ၣ်ဝဲဒၣ်တၢ်စံးဆၢတဘၣ်ဒံးဘၣ် နီၤ လၢထးတကျီၣ်အံၤ လီၤမၢ်ဝဲဒၣ်လၢယူထး ဝံၤဘျီန့ၣ် လဲၤပၢၢ်ထီၣ်ဝဲဒၣ်လၢ Romania န့ၣ် နီၤ မ့ၢ်အလဲၤသးဒ်လဲၣ် နီၤ အလဲၤလီၤမၢ်က့ၤဒ်လဲၣ် ဒီးအလဲၤဖျိထီၣ်လၢန့ၣ်န့ၣ်ဒ်လဲၣ်. အဃိသတးဒီးအဝဲအံၤန့ၣ် ပကတဲတ့ၢ်မးလၢတၢ်ကစီၣ်န့ၣ်ကွဲးဝဲဒၣ်တုၤန့ၣ်လီၤ. နီၤ ဖုၣ်ဖုၣ်ကိာ်ဖိ, ဒီးမ့ၢ်ဝဲဒၣ်တၢ်တခါလၢအလီၤတိၢ်လီၤလး နီၤ မ့ၢ်ကဲဘၣ်ဖုးပှၤတနီၤနီၤန့ၣ် ဒွးဝဲဒၣ် မ့ၢ်ကဲဝဲဒၣ်လၢ ပှၤလၢအတအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ဘၣ်, အခီပညီအိၣ်လၢဆၣ်လၢအဂုၤအဂၤသ့ၣ်တဖၣ် အတၢ်ဖံးတၢ်မၤဃီဧါ, နီၤ အဝဲဒၣ်တဲဝဲဒၣ်ဒ်န့ၣ်, နီၤ မ့မ့ၢ်ဘၣ်ဖုးလၢပှၤအိၣ်လၢဆၣ်လၢအဂၤ အတၢ်ဖံးတၢ်မၤန့ၣ် နီၤ အခီပညီပှၤသ့ၣ်တဖၣ်အံၤ ကဘၣ်မ့ၢ်ပှၤလၢအိၣ်ဒီး အဂံၢ်အဘါ အိၣ်ဒီးတၢ် ပကတဲကလဲၣ် တၢ်လဲၤထီၣ်လဲၤထီလၢ technology တပၤ အါအါဂီၢ်ဂီၢ်, နီၤ အခီပညီန့ၣ် အါန့ၢ်ဒံးလၢဟီၣ်ခိၣ်လၢပအိၣ်လၢအဖီခိၣ်တဖျၢၣ်အံၤဒံး, နီၤ ဘၣ်ဆၣ်သနာ်က့ဒ်လဲၣ်ဂ့ၤဒ်လဲၣ်ဂ့ၤခီန့ၣ် နီၤ မ့ၢ်အကဲဘၣ်ဖုးပှၤကညီအတၢ်ဖံးတၢ်မၤဃီဧါ တၢ်တခါအံၤန့ၣ် ပတသ့ၣ်ညါလီၤတံၢ်လီၤဆဲးဒံးဘၣ်, နီၤ မ့ၢ်ကဲဘၣ်ဖုးပှၤကညီအတၢ်ဖံးတၢ်မၤအခီပညီ နမၤတၢ်တဘျီညါအံၤ နီၤ နကဘၣ်အိၣ်ဒီး န team မ့ၢ်နီၤ န team မ့ၢ်တအိၣ်ဘၣ်ဒီး နမၤတသ့ဘၣ်. အခီပညီ လၢအမဲရကၤန့ၣ် ကဘၣ်မၤလီၤမၢ်ကွံာ်ဝဲဒၣ် အထးထူၣ်အဝဲသၢနၢၣ်တခါအံၤ ဝံၤဘျီန့ၣ် လၢပှၤလၢအိၣ်လၢ Romania တဒူၣ်န့ၣ် ကဘၣ်လဲၤဘျၢလီၤဝဲဒၣ်လၢအသီတခါ, နီၤ အန့ၣ်မးန့ၣ် ပကတဲတ့ၢ်မးလၢနမၤတၢ်တခါအံၤန့ၣ် ကသ့လီၤ, နီၤ ကသ့လီၤ. ဘၣ်ဆၣ်သနာ်က့န့ၣ် ယိၤတဲဝဲဒၣ်ဖုအရၢ နီၤ နကမၤတၢ်ဒ်အံၤလၢမနုၤအဃိလီၤ မ့ၢ်ယၤ, နကဒိးန့ၢ်ဘၣ်မတၤဒုလီၤ, နတဒိးန့ၢ်ဘၣ်တၢ်နီတမံၤဘၣ်. အဃိသတးဒီး ဆိကမိၣ်လၢပှၤအိၣ်ကဟးဟူးထီၣ်ယဲအံၤအလဲၤသးတသ့ဘၣ်, နီၤ မ့ၢ်ဝဲဒၣ်တၢ်တခါလၢအလီၤဆိကမိၣ်ဒိၣ်မး နီၤ လၢပကဘၣ်လူၤပိာ်ထွဲသကိး တၢ်ကစီၣ်န့ၣ် နီၢ်ကီၢ်ကွဲးလီၤဝဲဒၣ်ဒ်သိးယတဲမုၢ်ကၢၢ်န့ၣ်လီၤ, နီၤ ကွဲးလီၤဝဲဒၣ် တဘျုးခါညါ နီၤ ထဲလၢထူၣ်အဝဲဒၣ် တမ့ၢ်လၢထူၣ်ဘၣ် ဝံသးစူၤ ထဲထးထူၣ်တခါအံၤန့ၣ် အဂ့ၢ်အကျိၤန့ၣ် ကွဲးလီၤဝဲဒၣ်သၢဘျီလွံၢ်ဘျီညါ, နီၤ အဃိသတးဒီး ယဖးတလၢဖးတလၢဒီး ယကွၢ်ဒီးလီၤတိၢ်လီၤဆီဘၣ်ယၤ, နီၤ အဃိသတးဒီး ယဟဲဒုးသ့ၣ်ညါ နီၤ ယဟဲဖးပျးဂုာ်တမူတကိးသ့ၣ်တဖၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်လီၤလိၢ်လီၤလးတခါ နီၤ လၢအကဲထီၣ်ဝဲဒၣ်လၢ ဟီၣ်ခိၣ်တဖျၢၣ်အဖီခိၣ်အံၤန့ၣ်လီၤ. ပကဘၣ်ခိးကွၢ်ဒံး နီၤ မ့ၢ်ပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် ကဒိးန့ၢ်ဘၣ်တၢ်စံးဆၢတမံၤမံၤဧါ, နီၤ ဘၣ်မတၤဒ်လဲၣ် ယဆိကမိၣ်လၢဟီၣ်ခိၣ်တဖျၢၣ်အံၤန့ၣ် တၢ်လၢပှၤဟီၣ်ခိၣ်ဖိကြၢးလၢကဘၣ်သ့ၣ်ညါဝဲဒၣ်န့ၣ် အိၣ်ဒံးတဘျုးခါညါ နီၤ လီၤဆီဒၣ်တၢ်ပှၤလၢအနၢ်ပၢၢ်ဘၣ်ဃးဒီးဆၣ်ဧိၤဖီဧိၤအဂ့ၢ်, ပှၤလၢအထံၣ်တၢ်လီၤတိၢ်လီၤဆီ နီၤ လီခီယူၤသ့ၣ်တဖၣ်မ့ၢ်ဂ့ၤ, UFO သ့ၣ်တဖၣ်မ့ၢ်ဂ့ၤ, နီၤ အဃိသတးဒီးန့ၣ် တဘျီဘျီန့ၣ် ယဆိကမိၣ်ပှၤလၢအကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် တဒုးသ့ၣ်ညါပှၤဟီၣ်ခိၣ်ဖိတၢ်ခဲလၢာ်ဘၣ်, နီၤ ဘၣ်တဘၣ်န့ၣ် ကကးပံးကးဘၢဝဲဒၣ် ကအိၣ်ဘၣ်ဖုးတမံၤတခါလၢ်လၢ်သ့ၣ်သ့စ့ၢ်ကီး, နီၤ အဃိသတးဒီးန့ၣ်ဒီး ပတဲတသ့ဘၣ်တၢ်တခါအံၤနီၤ အခီဖျိလၢပှၤလဲၤထံၣ်ချုးဆိဝဲဒၣ်န့ၣ်ဒီး နီၤ အဝဲ တၢ်စံးဆၢန့ၣ်ဒုးတဟဲပၢၢ်ထီၣ်ဝဲဒၣ်နီတမံၤဒံးဘၣ်. ဘၣ်ဆၣ်သနာ်က့ဒီး ယဆိကမိၣ်သးလၢပကဘၣ်အိၣ်ခိးလူၤပိာ်ထွဲကဒီး တၢ်ကစီၣ်န့ၣ်လီၤ. အဝဲဒၣ်မ့ၢ် ကမၤက့ၤအသးဒ်လဲၣ် လီၤဆီဒၣ်တၢ် တၢ်တခါအံၤ, အဃိသတးဒီးန့ၣ် အဝဲအံၤမ့ၢ်ဝဲဒၣ် တၢ်ကစီၣ်တခါလၢယဟဲဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. မ့ၢ်သုကထံၣ်သုကဆိကမိၣ်ဒ်လဲၣ်ယတဲတဘၣ်ဘၣ်, ပှၤအါဂၤကဆိကမိၣ်တၢ်အါမံၤလီၤ. ပမ့ၢ်တဲလၢဟီၣ်ခိၣ်လၢအဂၤတဖျၢၣ် လၢအိၣ်လၢဆၣ်အဂၤတဖျၢၣ် ကအိၣ်ဒီးတၢ်သးသမူဧါ, တအိၣ်ဒီးတၢ်သးသမူဘၣ်တခါန့ၣ်ဒီး ပတဲတသ့နီတဂၤဘၣ်. ဘၣ်ဆၣ်သနာ်က့ဒီးန့ၣ်ဒီး ပှၤတနီၤနီၤဒုးကဆိကမိၣ်ဝဲဒၣ်လၢ ကအိၣ် ယိၤကိးဝဲဒၣ်လၢ มนุษย์ต่างดาว မ့ၢ်အမဲာ်သၣ်နါဒ့ကမၤသးဒ်လဲၣ်, ပတဲတဘၣ်ဘၣ်တၢ်တခါန့ၣ်, ပတဲတဘၣ်ဘၣ်. အဃိသတးဒီး ပှၤကူၣ်ဘၣ်ကူၣ်သ့ပှၤလၢအလူၤဃုတၢ်လၢတၢ်ဖးဖီမနုၤမတၤသ့ၣ်တဖၣ်န့ၣ် ယဆိကမိၣ်သး ကမ့ၢ်ပှၤလၢအသ့ၣ်ညါနၢ်ပၢၢ်ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ, အါန့ၢ်ဒံးပှၤပတီၢ်မုၢ်ဖိနၤယၤသ့ၣ်တဖၣ်န့ၣ်လီၤ. ခီဖျိလၢအသုဝဲသ့ၣ်တဖၣ် တပာ်ဖျါထီၣ်ဝဲဒၣ်ဘၣ်အဃိန့ၣ် ပဝဲဒၣ်သ့ၣ်တဖၣ် ပတသ့ၣ်ညါတၢ်နီတမံၤဘၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ် တစဲးဖိ တၢ်လီၤတိၢ်တၢ်လီၤဆီလၢအကဲထီၣ်လၢဟီၣ်ခိၣ်တဖျၢၣ်အံၤအဖီခိၣ် လၢယဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. တၢ်ဘျုးလီၤ.